ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တၢ်ဂီၤလၢသုထံၣ်အံၤန့ၣ် မ့ၢ်ဝဲဒၣ်ဃိးသၣ်တဖျၢၣ်နီၤ. တၢ်ကစီၣ်တဂီၤညါအံၤ ဘၣ်ထွဲဘၣ်ဃးလိာ်သးဒီးဃိးသၣ်နီၤ. ဃိးသၣ်အကစီၣ်တခါန့ၣ်ဒုး တမ့ၢ်လၢဃိးဘီၣ်ထံဒ်သိးဒီးယတဲဂုာ်တံၤသကိးလၢအပူၤကွံာ်တဘျုးနံၣ်လံသ့ၣ်တဖၣ်န့ၣ်ဘၣ်. ဘၣ်ဆၣ်နာ်က့ဒီး ဃိးသၣ်ထံတခါအံၤ မ့ၢ်ဝဲဒၣ် တၢ်ကစီၣ်နီၤ လၢပဘၣ်ဟ့ၣ်ပလီၢ်လိာ်ပသးန့ၣ်လီၤ. တၢ်ကစီၣ်တခါအံၤန့ၣ် ဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ อุทาหรณ์ ชายเดนมาร์กจิบน้ำมะพร้าวเน่าแค่ 26 ชั่วโมง เชื้อราขึ้นสมอง ดับสลด တဲဝဲဒၣ်လၢတၢ်ဟ့ၣ်ပလီၢ် တဲဝဲ Denmark ခွါတဂၤအီၣ်ဝဲဒၣ် ဃိးသၣ်ထံဒီး ဆိကမိၣ်ဝဲဒၣ်လၢအကိာ်ပူၤန့ၣ် အတၢ်ထံဂ့ၤ ဘၣ်ဆၣ်နာ်က့ဒီးကဲဝဲဒၣ်လၢအကိာ်ပူၤန့ၣ် အထံအုၣ်လံဒီး အီၣ်ဘၣ်ဝဲဒၣ်ဃိးအုၣ်အထံန့ၣ် တဲဝဲဒၣ်ထဲတၢ်ဆၢကတီၢ် 26 နၣ်ရံၣ်န့ၣ် နီၤ တၢ်အဃၢ်သ့ၣ်တဖၣ်န့ၣ် နုာ်ဝဲဒၣ်လၢအခိၣ်နူာ်ပူၤဒီးလၢခံအဝဲသံဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟ့ၣ်ပလီၢ်ဖးဒိၣ်တခါ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်လၢမဟါတနံၤလံ ဖဲ 6 လွံၢ် 2025 ဖဲဂီၤခီ 9 နၣ်ရံၣ် အမံးနံး 40 နီၤ. အဃိသတးဒီးန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ဆူမဲာ်ညါကကါအံၤနီၤ, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် Mirror အတၢ်ကစီၣ် တဲဝဲဒၣ်လၢ Canada ခွါ 69 နံၣ်တဂၤနီၤ အိၣ်ဝဲဒၣ်လၢဝ့ၢ်န့ၣ် ကိးဝဲဒၣ်လၢ Aarhus အီၣ်ဝဲဒၣ်ဃိးသၣ်ထံတဖျၢၣ်အံၤန့ၣ် လၢခံဘျီန့ၣ်ဒီးသံဝဲဒၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်ကကါအံၤ တဲဝဲဒၣ်လၢ အဝဲ ဃိးသၣ်တဖျၢၣ်န့ၣ်ဒီး ဒ်သိးဒီးတၢ်ဂီၤလၢသုထံၣ်န့ၣ် နီၤ စူးဖျိဝဲဒၣ် မၤဖျိဝဲဒၣ်အပူၤဖိတဆူဝံၤဘျီန့ၣ်ဒီး ဂီၤလီၤဝဲဒၣ်ပာ်ဖိတဘိ နီၤ ဒ်သိးဒီးကအီၣ်ဝဲဒၣ် ကတဝံၤအီၣ်ဝဲဃိးသၣ်ထံအဂီၢ်န့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်တဲဝဲဒၣ်လၢ အဝဲတဝံၤဝဲဒၣ်တမီဘျီ ယူၢ်လီၤပၠးကွၢ်ဝဲဒၣ်န့ၣ် အါ ပှၤ မ့ၢ်တၢ်ဂ့ၤဘၣ်နၤဧၢ တၢ်တခါအံၤ နီၤ ဃိးအုၣ်ထံ တဲဝဲဒၣ်ဃိးအုၣ်ထံ ဝံၤဘျီန့ၣ်ဒီး အဝဲတအီၣ်ဝဲဒၣ်လၢၤဘၣ်နီၤ တအီၣ်ဝဲဒၣ်လၢၤဘၣ်ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢအဝဲကိးဖးကွၢ်ဝဲဒၣ် ဃိးသၣ်တဖျၢၣ်န့ၣ် အကိာ်ပူၤဖုသံပျီၢ်ဂီၤဘၣ်မၤသးအဲၣ် တဲဝဲဒၣ် နီၤ အဃူးအဃါထီၣ်ထံၣ်န့ၣ် နီၤ အဝဲယိၤကိးဝဲ เชื้อรา မ့ၢ်နီၤ အဝဲအဖီထီၣ် အဃိသတးန့ၣ်ဒီး အဝဲတကဲထီၣ်တၢ်အဲၣ်ဘၣ်နီၤ အဝဲဒၣ်တၢၢ်ကွံာ်ဝဲဒၣ်ဃိးသၣ်တဖျၢၣ်န့ၣ်လီၤ တဲဝဲဒၣ်ကကါန့ၣ်. ဒီးတၢ်ကစီၣ်န့ၣ် တဲဝဲလၢဃိးသၣ်တဖျၢၣ်န့ၣ် ပှ့ၤဝဲဒၣ်ယံာ်တလါညါလံ တဲဝဲဒၣ် နီၤ တလါလံဒီးပာ်ဝဲဒၣ်လၢအခိးခိၣ်ကန့ၣ်န့ၣ် တပာ်ဝဲဒၣ်လၢတူၢ်ယ့ပူၤဘၣ် ဆိကမိၣ်ဒၣ်လၢအတၢ်ဂ့ၤဒ်န့ၣ်မ့ၢ် အဃိသတးန့ၣ် နအီၣ်ပၠးကွၢ်ဝဲဒၣ်ဘျီန့ၣ် တကဲထီၣ်ဘၣ်. အဃိန့ၣ် နီၤ ယူၢ်လီၤပၠးဝဲဒၣ်တကွံာ်လီၤဘျီန့ၣ် တၢၢ်ကွံာ်ဝဲဒၣ်လီၤ. ဒီးတၢ်ကစီၣ်တဲဝဲဒၣ်လၢပူၤကွံာ်ဖဲန့ၣ်န့ၣ် 3 နၣ်ရံၣ်လီၤ ပှၤတဂၤဧၢ, 3 နၣ်ရံၣ်တလဲၤလဲၤလီၤ တဲဝဲဒၣ်. ဖဲန့ၣ်အခါန့ၣ် တဲဝဲဒၣ်ဖုပှၢ်ကံန့ၣ်ဒီး နီၤ တၢ်ကစီၣ်တဲဝဲဒၣ်လၢ အကပၢၤထီၣ်ဝံၤဘျီန့ၣ်ဒီး ဘှီထီၣ်ဝဲဒၣ် ဝံၤဘျီန့ၣ်ဒီး ဘၣ်ကရီလဲၤဆှၢလၢတၢ်ဆါဟံၣ် သတူၢ်ကလာ်လီၤ တဲဝဲ. ဒီးတယံာ်တမီၢ်ဘၣ်န့ၣ် တဲဝဲဒၣ်အမဲာ်သၣ်န့ၣ် အလီၤမှဲၤ ဝံၤဘျီန့ၣ်ဒီး control အသးတန့ၢ်လၢၤဘၣ် ဝံၤဘျီန့ၣ်ဒီး ပှၤလဲၤဆှၢလၢတၢ်ဆါဟံၣ် ဒီးကသံၣ်သရၣ်ဒုးတယာ်ဝဲဒၣ်တဘၣ်ဘၣ် လၢသတူၢ်ကလာ် တၢ်မၤကွၢ်န့ၣ် ဒီးလၢခံဘျီန့ၣ်ဒီး တဲဝဲဒၣ်လၢပှၤဝဲန့ၣ် ဘၣ်တၢ်လဲၤဆှၢအီၤလၢ ICU အတၢ်န့ၣ်ဒီးနးထီၣ်နးထီၣ်ရုရုဘၣ်ဒီး လၢခံဘျီန့ၣ်ဒီး 26 နၣ်ရံၣ်ဝံၤန့ၣ် ပှၤထံၣ်န့ၢ်တၢ်ဃူတၢ်ဃါလၢအဒွဲပူၤန့ၣ် အမျိုးတစှၤဘၣ် တဲဝဲဒၣ်. တၢ်ဃါတခါန့ၣ် ကိးဝဲဒၣ်လၢယိၤကိးဝဲ เชื้อรา Arthrinium saccharinicola အဝဲန့ၣ်မ့ၢ်ဝဲဒၣ်တၢ်ဆါ ထီၣ်ဝဲဒၣ်လၢအခိၣ်နူာ်ဆူၣ်ဆူၣ်ကလာ် ဝံၤဘျီန့ၣ်ဒီး လၢခံန့ၣ် အဝဲသံကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ် ပဝဲဒၣ်ပဒီပုၢ်ဒီဝဲၢ်ပှၤကူဖိပှၤကညီဖိသ့ၣ်တဖၣ်စ့ၢ်ကီး လၢဃိးသၣ်ထံန့ၣ်ဒီး တချုးလၢသုကအီၣ်ဘၣ်ဝဲန့ၣ် ယဆိကမိၣ်သးသုပာ်ဃာ်မ့ၢ်ယံာ်ဒုးတကဲထီၣ်ဘၣ် သုကဘၣ်ကိးဖးဝံၤမး သုကဘၣ်လူလီၤ. မ့တမ့ၢ်ယၤန့ၣ်ဘၣ်ဒုး နစူဖျိဝံၤ နအီၣ်ယၤဒုးဂ့ၤဂ့ၤ နက့ၤဘီက့ၤမုၢ်ဒ်သိးဒီး တၢ်ဖုတဂၤန့ၣ်ဒုးကဲထီၣ်ဘၣ်. ကဲက့ၤဝဲဒၣ်တၢ်ဟ့ၣ်ပလီၢ် ပဒီပုၢ်ဝဲဒၣ်သ့ၣ်တဖၣ်ကိးဒံကိးဂၤ တဘျီဘျီဆိကမိၣ်သးပမၤညီတၢ်ကန့ၣ်အိၣ်မးနီၤ. ဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.